ကွဲမုာ်ကစၢ်ယွၤန့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ဃ့ဘါထုကဖၣ်ယွၤ လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. နပၢဆှၢပတၢ်အိၣ်မူလၢတနံၤဘၣ်တနံၤ ပလဲၤခီဖျိပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ, ပအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါ, ဒီးပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်နၤအဃိ, တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်လၢကိးဟါဒဲးတၢ်ဘူၣ်တၢ်ဘါန့ၣ် ပခီဖျိဘၣ်အီၤဂ့ၤဂ့ၤဘၣ်ဘၣ်လၢတသီဘၣ်တသီ, တုၤလီၤလၢတုၤဟါညါအံၤစ့ၢ်ကီး ပနုာ်လီၤကဒီး လၢပဆၢနၢ်ဟူသကိးကစၢ်ယွၤအကလုၢ်ကထါ, တၢ်မ့ၢ်တၢ်တီလၢကကတိၤတၢ်ဒီးပှၤခီဖျိလၢပသရၣ်မုၣ် ကစၢ်ယွၤကဆိၣ်ဂ့ၤအီၤ ဖှူအီၤလၢကစၢ်အသးမုၣ်စီဆှံ, တၢ်လၢစံးကတိၤဝဲခဲလၢာ်ကမ့ၢ်တၢ်ဟဲခီဖျိလၢကစၢ်သးဘိယွၤသးမုၣ်စီဆှံဒုးစံးဒုးကတိၤအီၤ ကသ့န့ၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, ကမ့ၢ်တၢ်လုၢ်နၢမူစီဆှံလၢအတၢၣ်ထီၣ်ဘၣ်ဆူကစၢ်အအိၣ်, ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်တက့ၢ်. ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်လၢအသူၣ်ပူၤသးလၢကစၢ်ခီၣ်ထံးမဲာ်ညါကိးဂၤဒဲး, ပသးပူၤကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ, ကယဲၢ်မ့ၢ်ပတၢ်ဝံတၢ်ယိးအဃၢသ့ၣ်တဖၣ်လၢအိၣ်လၢပသးကံၢ်ပူၤခဲလၢာ်, ကစၢ်ယွၤကမၤဟါမၢ်ကွံာ်န့ၢ်ပှၤ, ဒီးကစၢ်အသးမုၣ်စီဆှံကမၤတၢ်လၢပသးကံၢ်ပူၤဒီး ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါအံၤန့ၣ် ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, ဒီးပသးကစၢၢ်ဆၢလၢတၢ်ဘူၣ်တၢ်ဘါအံၤ, ဒုးပူၤဖျဲးပှၤလၢတၢ်သူၣ်ဒံသးဒံဝီၤ, တၢ်ဆိကမိၣ်ဆူအံၤဆူဘၣ်သ့ၣ်တဖၣ်ခဲလၢာ်ခဲဆ့, ဒီးအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ခီၣ်ထံးခၢၣ်သးကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤလၢပဝဲခဲလၢာ်အဂီၢ် လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်အသီန့ၣ် 22, အသီန့ၣ် 22, တၢ်ဘျုးတၢ်ဖှိၣ်အလီၢ်ပစိာ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးဝံသးစူၤဂဲၤဆၢထၢၣ်သးကီဆၢဒဲးန့ၣ်တက့ၢ်. အခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤဒ် ပသရၣ်မုၣ်လၢကဟ့ၣ်ပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 100 အဆၢဖိ 1 ဒီးတုၤလၢ 5 န့ၣ်လီၤ. ထါစံးထီၣ်ပတြၢၤ 100 ဆၢဖိ 1 ဒီးတုၤလၢ 5, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ် ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်ဖးဒိၣ် ပသရၣ်မုၣ်လ့မၠါခဲၣ်အစုပူၤ လၢအဝဲကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ပကအိးထီၣ်ပသး ဒီးပကဒိကနၣ်ဘၣ်န့ၣ်တက့ၢ်. အဆိကတၢၢ်န့ၣ် သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပအိၣ်ဒီးပတၢ်ဘူၣ်သကိးဘါသကိးယွၤလၢအသီ 40 ဒီးလၢတၢ်အိၣ်ဖှိၣ်လၢတီအူဝ့ၢ်ပူၤ အါတက့ၢ်လၢပှၤမၤဝဲ, ဒီးစံးဘျုးက့ၤပသရၣ်မုၣ်အနီၢ်ကစၢ်ဒၣ်ဝဲ ကွဲမုာ်ယၤလၢပကဟဲမၤသကိးဘၣ်တၢ်, ဒီးပဒီပုၢ်ဝဲၢ်ဆီထံသီတၢ်အိၣ်ဖှိၣ်အဃိသတးဒီး ပစံးဘျုးဘၣ်က့ၤအဝဲ, ဒီးဒိၣ်အါပစံးဘျုးက့ၤကစၢ်ယွၤလၢသူဒံးပှၤ လၢအတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဖဲလၢပလဲၤထီၣ်ကၠိလၢ M.Div အဆၢကတီၢ်န့ၣ် အမိၢ်စတဲသံကွၢ်ဝဲဒၣ် လၢသုအိၣ်လီၢ်ကဝီၤန့ၣ် တၢ်ဘါလီၤဆီအိၣ်ဝဲဒံးဧါဒီး လၢအကျါန့ၣ် ပဝဲန့ၣ်ပအိၣ်လၢတီအူစိၤဒီး ပတဲဝဲဒၣ်လၢ ပအိၣ်အကျါန့ၣ် တၢ်ဘါအသီ 40 အိၣ်ဝဲဒၣ်န့ၣ်လီၤ. ခဲန့ၣ်ခါန့ၣ်အိၣ်ဒၣ် တီအူဝ့ၢ်တၢ်အိၣ်ဖှိၣ်လီၤ. ဆီထံသီမုၢ်တြီၢ်သီလီၤဂာ်ဘၣ်ယၤတအိၣ်ဒံးဘၣ်. ဒီးဖဲန့ၣ်အဆၢကတီၢ်န့ၣ် ဘၣ်မနုၤအဃိသတးသုဘါယွၤလဲၣ်. ဒီးယဲယဘၣ်စံးဆၢအီၤကီဒီးယစံးဆၢဒၣ်လၢ ကမ့ၢ်ဒၣ်ပစံးဘျုးက့ၤကစၢ်ယွၤလၢပဒိးန့ၢ်ဘၣ် ကစၢ်ယ့ၣ်ၡူးခရံာ်လၢအမူဝဲန့ၣ်လီၤ. အဃိသတးဒီးတနံၤညါအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် တၢ်စံးဘျုးအနီၣ်ဂံၢ်ခံယဲၢ်ဘိ, တၢ်စံးဘျုးအနီၣ်ဂံၢ်ခံယဲၢ်ဘိ, ဖျါဖဲမၢ်ကူးလံာ်ထါစံးထီၣ်ပတြၢၤအယူၢ် 100 အဆၢဖိ 1 တုၤလၢ 5 အပူၤန့ၣ်လီၤ. ပမ့ၢ်က့ၤကွၢ်ဖဲ 1612 နံၣ်န့ၣ် ပှၤကူပှၤကညီသ့ၣ်တဖၣ်န့ၣ် စးထီၣ်သ့ၣ်ညါစံးဘျုးက့ၤဝဲဒၣ်ကစၢ်ယွၤ ဒီးလံာ်စီဆှံအလီၢ်လံၤတကတြူၢ်န့ၣ် ပာ်ဖျါထီၣ်ဝဲဒၣ် ဖဲထါစံးထီၣ်ပတြၢၤအယူၢ် 100 န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်ကဘၣ်စံးဘျုးစံးထီၣ်ပတြၢၤကစၢ်ယွၤ, ဒီးတၢ်စံးဘျုးစံးထီၣ်ပတြၢၤအတယၢၢ်န့ၣ် ဖျါဖဲလံာ်ထါစံးထီၣ်ပတြၢၤအယူၢ် 100 လၢအမ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် အါအါဂီၢ်ဟဲပာ်ဖှိၣ်သး ဒီးစံးဘျုးကစၢ်ယွၤ ဒီးဘူၣ်ထီၣ်ဘါထီၣ်ယွၤန့ၣ်လီၤ. အဃိသတးဒီးပတၢ်ဘူၣ်ထီၣ်ဘါထီၣ်ယွၤန့ၣ်မ့ၢ်တၢ်ဒ်လဲၣ်န့ၣ် ပကမၤလိသကိးတၢ်ဂ့ၢ်ယဲၢ်ဘီ လၢအမ့ၢ်ဝဲဒၣ်နီၣ်ဂံၢ်ခံယဲၢ်ဘီန့ၣ်လီၤ. နီၣ်ဂံၢ်ခံတၢတဘီန့ၣ် တၢတဘိန့ၣ်မ့ၢ်ဝဲဒၣ် တၢ်သူၣ်ဖှံသးညီအနီၣ်ဂံၢ်ခံန့ၣ်လီၤ. ပမ့ၢ်ဖးဖဲထါစံးထီၣ်ပတြၢၤအယူၢ် 100 အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ် ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤတက့ၢ်. ဖဲလၢပဟဲဘူၣ်ထီၣ်ဘါထီၣ်ယွၤန့ၣ် ပသးအံၤန့ၣ် ဘၣ်ပှဲၤဒီးတၢ်သူၣ်ခုသးခု, ဘၣ်ပှဲၤဒီးတၢ်သူၣ်ဖှံသးညီလီၤ. ဖဲဘါယွၤန့ၣ် အိၣ်ဒၣ်ပဟဲမၤဝံၤတၢ်မံၤန့ၣ် အခီပညီတအိၣ်ဘၣ်. ဒီးတမ့ၢ်စ့ၢ်ကီး ပဟဲဘါယွၤန့ၣ် ပဟဲမၤဝံၤတၢ်မံၤလၢ ပကဘၣ်ပာ်ဖျါထီၣ်ပတၢ်မ့ၢ်တၢ်ဒ်အမ့ၢ်ခရံာ်ဖိအဃိသတးဒီးပဟဲဘၣ်. မ့မ့ၢ်တခီန့ၣ် ကဘၣ်မ့ၢ်လၢတၢ်သူၣ်ဖှံသးညီနီၢ်နီၢ်အပူၤ လၢတၢ်ဘၣ်ထွဲဒီးယွၤ လၢယအဲၣ်ဒိးဘါယွၤအဃိသတးဒီးပဟဲသုးဘူးပသးန့ၣ်လီၤ. အဒိဖဲလၢပကွၢ်ဖျၢၣ်ထူအဆၢကတီၢ်န့ၣ် ပှၤလၢပဟ့ၣ်ဂံၢ်ဘါအီၤတဖုန့ၣ် မ့ၢ်မၤနၢၤတၢ်ဒီး ပသးခု, ပသးခုလၢပလဲၤကွၢ်ဖျၢၣ်ထူအဖီခိၣ်, အဃိသတးဒီး ဖဲလၢပဟဲဘူၣ်ထီၣ်ဘါထီၣ်ယွၤအဆၢကတီၢ်န့ၣ် ပသ့ၣ်ညါလၢ ကစၢ်ယွၤလၢပဘါအီၤ ခရံာ်ကစၢ်လၢပဘါအီၤန့ၣ် တမ့ၢ်ခရံာ်ကစၢ်လၢအသံဘၣ်. မ့ၢ်ခရံာ်ကစၢ်လၢအမူဝဲအဃိသတးဒီး အလီၢ်ဆဲးဃဲးလၢ ပကဘၣ်ဘူၣ်ထီၣ်ဘါထီၣ်ယွၤလၢ တၢ်သူၣ်ဖှံသးညီအပူၤန့ၣ်လီၤ. တဘျီန့ၣ် တၢ်အိၣ်ဖှိၣ်သရၣ်န့ၣ် အဝဲဟ့ၣ်ခီဟ့ၣ်နီၤလီၤဝဲထူကလုၢ်ယွၤကထါတၢ်မ့ၢ်တၢ်တီ, ဒီးဘၣ်ထွဲဃုာ်ဒီးသးမုၢ်စီဆှံအစိကမီၤ, ဒီးဖဲန့ၣ်အဆၢကတီၢ်န့ၣ် တၢ်အိၣ်ဖှိၣ်ဖိတဂၤန့ၣ် အသးပှဲၤဒီးတၢ်သူၣ်ဖှံသးညီ တုၤဒၣ်လဲာ်န့ၣ် အဝဲကိးထီၣ်အီၤဝဲဒၣ် ဟၤလ့လူယၤလီၤ. ဒီးပှၤကမျၢၢ်သ့ၣ်တဖၣ်ကွၢ်အီၤဒီး ဆိကမိၣ်လၢအဝဲပျုၢ်ဘၣ်နီၤ. မ့မ့ၢ်တခီန့ၣ် အဝဲန့ၣ် အသးပူၤန့ၣ် အဝဲအဲၣ်ဒိးစံးဘျုး, အဝဲအဲၣ်ဒိးစံးဘျုးယွၤ ဒီးအဝဲအိးထီၣ်ဝဲဒၣ်အနီၣ်ဂံၢ်ခံဖိလၢအမ့ၢ်ဝဲဒၣ် တၢ်သူၣ်ဖှံသးညီအနီၣ်ဂံၢ်ခံဒီးအဝဲပာ်ဖျါထီၣ်န့ၣ်လီၤ. ဖဲလၢဟီၣ်ခိၣ်တၢ်ဒုးခံဘျီတဘျီဝံၤအဆၢကတီၢ်န့ၣ် ဖဲလၢဝ့ၢ် New York အပူၤန့ၣ် ပှၤကူပှၤကညီသ့ၣ်တဖၣ် စံးဘျုးစံးထီၣ်ပတြၢၤကစၢ်ယွၤ, ဒီးကိးပသူထီၣ်ဝဲဒၣ်ဃူဃူဖိးဖိး, ဒီးပာ်ဖျါထီၣ်ဝဲဒၣ်အတၢ်သူၣ်ဖှံသးညီလၢကစၢ်ယွၤအတၢ်မၤဂ့ၤအဝဲသ့ၣ်တဖၣ်. အဃိသတးဒီးပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ဖ ဖဲလၢပဟဲဘူၣ်ထီၣ်ဘါထီၣ်ယွၤ တဆၢကတီၢ်ဘၣ်တဆၢကတီၢ်န့ၣ် အလီၢ်စဲဃဲးလၢပကဘၣ်အိးထီၣ်ပနီၣ်ဂံၢ်ခံလၢအမ့ၢ်ဝဲဒၣ် တၢ်သူၣ်ဖှံသးညီအဂီၢ်နီၣ်ဂံၢ်ခံန့ၣ်လီၤ. ပမ့ၢ်အိးထီၣ်ဒီးကစၢ်ယွၤကထံၣ်ဝဲဒၣ် အိ ယဖိလၢဟဲဘါယွၤန့ၣ် သူၣ်ခုသးခုလီၤ, သူၣ်ဖှံသးညီလီၤ. အဃိသတးဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤ ခီဖျိလၢပတၢ်ဟဲစံးဘျုးကစၢ်ယွၤလၢအမ့ၢ်ဝဲဒၣ် တၢ်သူၣ်ဖှံသးညီန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢပကအိးထီၣ်သကိးတၢ်စံးဘျုးအနီၣ်ဂံၢ်ခံန့ၣ် မ့ၢ်ဝဲဒၣ်တၢ်သးခုအနီၣ်ဂံၢ်ခံန့ၣ်လီၤ. တၢ်သူၣ်ခုသးခုစ့ၢ်ကီးမ့ၢ်တၢ်အကါဒိၣ်လီၤ. ပဟဲဘါယွၤ ပမ့ၢ်တသူၣ်ခုသးခုန့ၣ် မ့ၢ်တၢ်ကလီကလီလီၤ. ဒီးလံာ်ထါစံးထီၣ်ပတြၢၤ 100 အဆၢဖိ 2 စ့ၢ်ကီးပာ်ဖျါထီၣ်ဝဲဒၣ်, မၤယွၤအတၢ်ဒီးတၢ်သးခု, ဟဲစိာ်ဒီးတၢ်သးဝံၣ်တက့ၢ်. အဃိသတးဒီး ပဝဲလၢပဟဲဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ် မ့ၢ်ဒၣ်ပမၤယွၤအတၢ်မၤတခါအဃိသတးဒီး ပကဘၣ်သးခု, ဒီးလၢန့ၣ်အမဲာ်ညါဒၣ်လဲာ်န့ၣ် ပကဘၣ်သးဝံၣ်စံးထီၣ်ပတြၢၤကစၢ်ယွၤလၢပသူၣ်ကံၢ်သးလဲအပူၤန့ၣ်လီၤ. စီၤပီလူးအတၢ်အိၣ်မူပူၤ အဝဲလဲၤခီဖျိစ့ၢ်ကီးတၢ်အကလုာ်ကလုာ်မျိုးမျိုးလီၤ. ဘၣ်ကွၢ်ဆၢၣ်မဲာ်ဒီးပှၤတီၤအီၤ, ပှၤထၢနုာ်အီၤလၢဃိာ်ပူၤ, ဒီးတၢ်အၢတၢ်သီတၢ်ဆူးတၢ်ဆါသ့ၣ်တဖၣ်ဘၣ်ကွၢ်ဆၢၣ်မဲာ်သနာ်က့, ဖဲလၢအဝဲမ့ၢ်စံးကတိၤဝဲ ယွၤအကလုၢ်ကထါတၢ်မ့ၢ်တၢ်တီတဘျီဘၣ်တဘျီန့ၣ် အဝဲသူၣ်ခုသးခုသူၣ်ပိၢ်သးဝးအီၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး ပတၢ်ဘၣ်ထွဲဒီးကစၢ်ယွၤန့ၣ် ပမ့ၢ်တသးခုသူၣ်ပိၢ်သးဝးဒီးစံးထီၣ်ပတြၢၤကစၢ်ယွၤန့ၣ် အတယၢၢ်တဃၢဘၣ်. အဃိသတးဒီးအလီၢ်စဲဃဲးလၢ ဖဲလၢပဟဲဘူၣ်ထီၣ်ဘါထီၣ်ယွၤန့ၣ် ပဟဲစိာ်ထီၣ်တၢ်စံးထီၣ်ပတြၢၤလၢအမ့ၢ်ဝဲဒၣ် နီၣ်ဂံၢ်ခံခံဘိတဘိလၢအမ့ၢ် တၢ်သူၣ်ခု တၢ်သးခုအနီၣ်ဂံၢ်ခံန့ၣ် ပကအိးထီၣ်သကိးလၢပသးအမဲာ်ပူၤန့ၣ် မ့ၢ်ဝဲဒၣ်နီၣ်ဂံၢ်ခံတဘိလၢပကဘၣ်အိးထီၣ်န့ၣ်လီၤ. ဒီးနီၣ်ဂံၢ်သၢဘိတဘိလၢပကဘၣ်အိးထီၣ်ဝဲဒၣ် တၢ်စံးဘျုးအနီၣ်ဂံၢ်သၢတဘိန့ၣ်မ့ၢ်ဝဲဒၣ် တၢ်သန့ၤပသးလၢယွၤန့ၣ်လီၤ. တၢ်သန့ၤပသးလၢယွၤန့ၣ် မ့ၢ်တၢ်အကါဒိၣ်န့ၣ်လီၤ. ကစၢ်ယွၤလၢပဘါအီၤန့ၣ် မ့ၢ်ပတၢ်သန့ၤအလီၢ်, ဒီးထီဘိတဘိယူၢ်ဃီ အဝဲအိၣ်ပိာ်မၤစၢၤပှၤ လၢပတၢ်လိၣ်အဖီခိၣ်မ့ၢ်ဂ့ၤ, အဝဲခူဘံကယာ်ဘၢပှၤ လဲၤဃုာ်တၢ်ဒီးပှၤန့ၣ်လီၤ. စိကရ့တံပာ်ဖျါထီၣ်ဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကဘၣ်သ့ၣ်ညါလီၤပသး know thyself. မ့မ့ၢ်ပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါယွၤ, ဒီးပကဘၣ်သန့ၤပသးလၢကစၢ်ယွၤန့ၣ်လီၤ. ထါစံးထီၣ်ပတြၢၤအယူၢ် 100 အဆၢဖိ 3 န့ၣ် ပာ်ဖျါထီၣ်ဝဲဒၣ်, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. အဃိသတးဒီးလံာ်စီဆှံလၢအမ့ၢ်ထါစံးထီၣ်ပတြၢၤအယူၢ် 3 န့ၣ် ပကဘၣ်သန့ၤပသးလၢကစၢ်ယွၤန့ၣ်, ကစၢ်ယွၤန့ၣ်မ့ၢ်မတၤလဲၣ်န့ၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲဒၣ်. အဃိသတးဒီးပာ်ဖျါထီၣ်ဝဲဒၣ် တၢ်တၢတဘီန့ၣ် ကစၢ်ယွၤန့ၣ်မ့ၢ်ပကစၢ်န့ၣ်လီၤ. God is Lord. အဃိသတးဒီး ကစၢ်ယွၤန့ၣ်မ့ၢ်ပကစၢ်ယွၤအဃိသတးဒီး မ့ၢ်တၢ်ဒိၣ်တၢ်ထီကတၢၢ်ကစၢ်ယွၤ, အဃိသတးဒီးအလီၢ်စဲဃဲးလၢ ပကဘၣ်သန့ၤပသးလၢအီၤန့ၣ်လီၤ. အဃိသတးဒီး ဒ်သိးပှၤလၢအလဲၤမၤတၢ်လၢကိးမုၢ်နံၤသ့ၣ်တဖၣ် အဝဲသ့ၣ်တဖၣ်အသထ့သ့ၣ်တဖၣ်န့ၣ် အဝဲသန့ၤအသးလၢအီၤအသိးန့ၣ်, ပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပတၢ်သန့ၤပသးန့ၣ်မ့ၢ်ဒၣ်ပပၢ် ပကစၢ်ယွၤအဃိသတးဒီး အလီၢ်စဲဃဲးလၢပကဘၣ်သန့ၤပသးလၢအီၤ လၢပတၢ်အိၣ်မူပူၤလၢအဝဲမ့ၢ်ပကစၢ်န့ၣ်လီၤ. အဃိသတးဒီးအလီၢ်စဲဃဲးလၢပသ့ၣ်ညါလၢကစၢ်ယွၤပၢပှၤ, ဒီးကစၢ်ယွၤပၢဝဲဒၣ်ဟီၣ်ခိၣ်အန့ဆၢၣ်, ဒီးကလံၤမုၢ်သီၣ်ဂီၤတၢ်ဘၣ်တ့ခဲလၢာ်ခဲဆ့အကစၢ်, ဒီးပဝဲလၢမ့ၢ်ပှၤကူပှၤကညီသ့ၣ်တဖၣ် ပမ့ၢ်တၢ်ဘၣ်တ့လၢအဒိၣ်အထီ, ယွၤပကစၢ်လၢပဘါအီၤန့ၣ် ပဘၣ်သ့ၣ်ညါအီၤဒီးပဘၣ်သန့ၤပသးလၢအီၤန့ၣ်လီၤ. တဘျီန့ၣ် သုးဖိတဂၤန့ၣ် အဝဲသ့ပာ်ဒိၣ်ကစၢ်ယွၤဒီးသန့ၤအသးလၢကစၢ်ယွၤထီဘိတဘိယူၢ်ဃီလၢအတၢ်အိၣ်မူပူၤလီၤ. ဒီးဖဲန့ၣ်အဆၢကတီၢ်န့ၣ် အသုးခိၣ်န့ၣ်ကွၢ်အီၤတလိၤဘၣ်. ဒီးဖဲန့ၣ်အဆၢကတီၢ်န့ၣ် အသုးခိၣ်န့ၣ် နသန့ၤနသးလၢနကစၢ်ယွၤ, နတဲလၢနပၢ်နယွၤန့ၣ် မ့ၢ်တၢ်သ့တၢ်လၢာ်အဃိသတးဒီး ယကမၤကွၢ်နၤ. ဒီးဖဲန့ၣ်အဆၢကတီၢ်န့ၣ် သိလ့ၣ်အိၣ်တခိၣ်ဒီး အဝဲထုးထီၣ်ကွံာ်ဝဲဒၣ်သိလ့ၣ်အစဲးဖီကဟၣ်သ့ၣ်တဖၣ်ခဲလၢာ်ခဲဆ့ဒီး မၢဝဲဒၣ်အသုးဖိတဂၤန့ၣ်နီၣ်ဝဲ. ဒီးဖဲန့ၣ်အဆၢကတီၢ် သုးဖိတဂၤန့ၣ်စ့ၢ်ကီး ဘၣ်ဆၢဘၣ်တီၢ်လၢအဝဲနီၣ်သိလ့ၣ်တသ့ဘၣ်. ဒီးအဝဲတဲဘၣ်ဝဲဒၣ်အသုးခိၣ် ယနီၣ်သိလ့ၣ်တသ့ဘၣ်. ဒီးဖဲန့ၣ်အဆၢကတီၢ်အသုးခိၣ်တဲ, နနီၣ်သိလ့ၣ်တသ့ဘၣ်, ဘၣ်ဆၣ်သနာ်က့ နတဲလၢနကစၢ်ယွၤန့ၣ် မ့ၢ်ကစၢ်ယွၤလၢတၢ်သန့ၤအသးအလီၢ်လီၤ. အဃိသတးဒီး နဘၣ်မၤသ့လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲဟံးထီၣ်ဝဲဒၣ်အသိလ့ၣ်, ဒီးအဝဲဘါထုကဖၣ်, ဒီးအဝဲနီၣ်ထီၣ်ဝဲဒီးသိလ့ၣ်အံၤလဲၤဝဲဒၣ်. ဒီးဖဲန့ၣ်အဆၢကတီၢ် သုးခိၣ်ဖးဒိၣ်န့ၣ် ဖုးဘၣ်အသးဘၣ်နီၤ. ဖုၣ်ဘၣ်အသးလၢတၢ်မၤအသး ထုးထီၣ်ဃာ်ဝဲဒၣ်စဲးဖီကၢ်ထဲညါ ဘၣ်မနုၤအဃိသတးသိလ့ၣ်တခိၣ်အံၤလဲၤဝဲဒၣ်န့ၣ် အဝဲန့ၣ်မ့ၢ်ဝဲဒၣ်ကစၢ်ယွၤ မ့ၢ်ကစၢ်တဂၤလၢအသ့တၢ်လၢာ်, ကစၢ်ယွၤမ့ၢ်ပကစၢ်လၢအမၤစၢၤပှၤလီၤ. ဒီးဖဲန့ၣ်အဆၢကတီၢ်န့ၣ် သုးခိၣ်ဖးဒိၣ်န့ၣ် အဝဲပလၢၢ်ဘၣ်ဝဲဒၣ်ကစၢ်ယွၤ ဒီးအဝဲစူၢ်က့ၤနာ်က့ၤဝဲဒၣ်ကစၢ်ယွၤ ဒီးအဝဲနာ်ဝဲဒၣ်ကစၢ်ယွၤ လၢအသုးဖိတဂၤသန့ၤအသးန့ၣ် မ့ၢ်ဒၣ်ကစၢ်ယွၤအမ့ၢ်အတီန့ၣ်လီၤ. အဃိသတးဒီးတၢ်ဂ့ၢ်လၢပဘၣ်သန့ၤပသးလၢအီၤခံဘီတဘီန့ၣ်မ့ၢ်ဝဲဒၣ် God is creation. ကစၢ်ယွၤန့ၣ်မ့ၢ်ဝဲဒၣ်တၢ်ဘၣ်တ့အကစၢ်, ကစၢ်ယွၤတ့လီၤဝဲဒၣ်တၢ်ခဲလၢာ်ခဲဆ့န့ၣ် ပထံၣ်ဘၣ်လၢ လံာ်1မိၤၡ့အဆၢဒိၣ်1အဆၢဖိ1အပူၤလီၤ. တ့လီၤဘၣ်တၢ်တသီဘၣ်တသီ, တသီဘၣ်တသီ, တခါဘၣ်တခါလၢအဂ့ၢ်အဝီလၢအဘၣ်ဘျီးဘၣ်ဒါ ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢကစၢ်ယွၤတ့လီၤစ့ၢ်ကီးပဝဲပှၤကညီ, ဒီးပဝဲလၢပှၤကညီသ့ၣ်တဖၣ်စ့ၢ်ကီး ပမ့ၢ်ဒၣ်တၢ်ဘၣ်တ့တခါလၢကစၢ်ယွၤတ့လီၤပှၤ, ဘၣ်ဆၣ်သနာ်က့ ကစၢ်ယွၤဒုးကစီၣ်ထီၣ်ပှၤ လၢကစၢ်ယွၤတ့ပှၤလၢအကစၢ်အစုဒၣ်ဝဲ, တမ့ၢ်လၢအဝဲဟ့ၣ်လီၤအီၤကလုၢ်ဒီးတ့လီၤပှၤဘၣ်. မ့မ့ၢ်တခီန့ၣ် အဝဲတ့လီၤပှၤလၢအကစၢ်ဒၣ်ဝဲအဃိသတးဒီး အလီၢ်အဆၢကတီၢ်လၢပကဘၣ်သန့ၤပသးဒိၣ်န့ၢ်လံ. ဆၣ်ဖိကီၢ်ဖိသ့ၣ်တဖၣ်, ထိၣ်ဖိလံၣ်ဖိသ့ၣ်တဖၣ်, သ့ၣ်အိၣ်ဝၣ်အိၣ်သ့ၣ်တဖၣ်, တသ့ၣ်ညါဘူၣ်ထီၣ်ဘါထီၣ်ကစၢ်ယွၤလၢအမ့ၢ်တၢ်ဘၣ်တ့ကစၢ်ဘၣ်. ဘၣ်ဆၣ်သနာ်က့ ပသ့ၣ်ညါလၢအဝဲန့ၣ်သ့ၣ်တဖၣ်န့ၣ် ကစၢ်ယွၤတ့အီၤလီၤ. အဃိသတးဒီးပဝဲလၢပသ့ၣ်ညါလၢကစၢ်ယွၤတ့လီၤပှၤန့ၣ် အလီၢ်အဆၢကတီၢ်လၢပကဘၣ်မ့ၢ်ပှၤလၢအသန့ၤသးဒိၣ်န့ၢ် အဝဲသ့ၣ်တဖၣ်ခဲလၢာ်ခဲဆ့လီၤ. လံာ်ထါစံးထီၣ်ပတြၢၤ 103 အဆၢဖိ3န့ၣ် ပာ်ဖျါထီၣ်ဝဲဒၣ် သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ တမ့ၢ်ပကစၢ်ဒၣ်ပဝဲဘၣ်. အဃိသတးဒီး ပှၤလၢအတ့လီၤပှၤတဂၤန့ၣ် အလီၢ်အဆၢကတီၢ်လၢပကဘၣ်သန့ၤပသးလၢအီၤလီၤ. ဒီးတၢ်ဂ့ၢ်သၢဘီတဘီလၢပကဘၣ်သန့ၤသးလၢအီၤန့ၣ် မ့ၢ်ဝဲဒၣ် God is shepherd. ကစၢ်ယွၤန့ၣ်မ့ၢ်ပှၤကွၢ်သိလၢပဂီၢ်န့ၣ်လီၤ. ထါစံးထီၣ်ပတြၢၤ 100 အဆၢဖိ3 ပာ်ဖျါစ့ၢ်ကီးဝဲဒၣ်လီၤ. ပမ့ၢ်အပှၤဂီၢ်မုၢ် ဒီးအတၢ်အီၣ်ဆၣ်လီၢ်အသိတဖုလီၤ. စီၤပၤဒၤဝံးအနီၢ်ကစၢ်ဒၣ်ဝဲ အဝဲကွၢ်သိလၢပှၢ်လၢ်ကျါ, ဒီးခူဘံကယၤဘၢအသိသ့ၣ်တဖၣ်ဂ့ၤဂ့ၤကလဲာ်လီၤ. အဃိသတးဒီး ကစၢ်ယွၤစ့ၢ်ကီးဘၣ်တၢ်ဒိလီၤအီၤလၢပှၤကွၢ်သိ, ဒီးပှၤကွၢ်သိလၢအဂ့ၤတဂၤ လၢအတပာ်တ့ၢ်ဝဲဒၣ်အသိဘၣ်. အဃိသတးဒီးအဝဲစ့ၢ်ကီးကအံးထွဲကွၢ်ထွဲပှၤလီၤတံၢ်လီၤဆဲးလီၤ. ဒ်သိးပခီၣ်သူတဘၣ်ဒိဘၣ်ထံး, ဒီးတုၤဒၣ်လဲာ်န့ၣ် ပမ့ၢ်ဘၣ်ဒိဘၣ်ထံးဒၣ်လဲာ်န့ၣ် ကစၢ်ယွၤန့ၣ်ကဟဲဒီးဟံးထီၣ်ကွံာ်ပှၤန့ၣ်လီၤ. အဃိသတးဒီး ထါစံးထီၣ်ပတြၢၤ 23 အဆၢဖိ1န့ၣ် ပာ်ဖျါထီၣ်ဝဲဒၣ် ယွၤမ့ၢ်ပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိၣ်လီၤယၤလၢအီၣ်ဆၣ်လီၢ်လါဟ့အပူၤ, ဆှၢယၤလၢထံဂၢၢ်အနံၣ်လီၤ. အဃိသတးဒီးပသ့ၣ်ညါလၢ ကစၢ်ယွၤမ့ၢ်ပှၤကွၢ်သိအဂ့ၤတဂၤ, ဒီးအလီၢ်စဲဃဲးလၢ ပဝဲသ့ၣ်တဖၣ်ပကဘၣ်မ့ၢ်ပှၤလၢအသန့ၤသး လၢပှၤကွၢ်သိတဂၤအအိၣ်ဒီး ပကဘၣ်ဒိအါလီၤက့ၤပတၢ်အိၣ်မူလၢကစၢ်ယွၤအစုပူၤန့ၣ် မ့ၢ်ဝဲဒၣ်နီၣ်ဂံၢ်သၢတဘိလၢပကဘၣ်အိးထီၣ်ဝဲဒၣ် ပနီၣ်ဂံၢ်ခံလၢအမ့ၢ်ဝဲဒၣ် တၢ်သန့ၤပသးအနီၣ်ဂံၢ်ခံန့ၣ်လီၤ. ဒီးနီၣ်ဂံၢ်ခံလွံၢ်ဘိတဘိလၢအမ့ၢ်ဝဲဒၣ်တၢ်စံးဘျုးအနီၣ်ဂံၢ်ခံန့ၣ် မ့ၢ်ဝဲဒၣ်တၢ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် အလီၢ်စဲဃဲးလၢပကဘၣ်မ့ၢ်ပှၤလၢ အစံးထီၣ်ပတြၢၤကစၢ်ယွၤထီဘိတဘိယူၢ်ဃီလီၤ. အဂ့ၢ်ဒ်လဲၣ်န့ၣ် ကစၢ်ယွၤလၢအတ့လီၤပှၤန့ၣ် မ့ၢ်ကစၢ်လၢအဂ့ၤဝဲလၢပဂီၢ်န့ၣ်လီၤ. ထါစံးထီၣ်ပတြၢၤ ယူၢ်100 အဆၢဖိ4 န့ၣ် ပာ်ဖျါထီၣ်ဝဲဒၣ် ဟဲနုာ်လၢအပဲတြီဒီးတၢ်သးဝံၣ်အဂၢၢ်တဖၣ်, ဒီးတၢ်စံးထီၣ်ပတြၢၤယွၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤယွၤအမံၤတက့ၢ်. အဃိသတးဒီးပသ့ၣ်ညါလၢပကဘၣ်မ့ၢ်ပှၤလၢအသ့စံးဘျုးကစၢ်ယွၤ, ကစၢ်ယွၤအတၢ်ဆိၣ်ဂ့ၤလၢအဘၣ်ပှၤတမံၤဘၣ်တမံၤ တမံၤဘၣ်တမံၤန့ၣ် အလီၢ်စဲဃဲးလၢပကဘၣ်စံးဘျုးယွၤန့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ်17 အပူၤန့ၣ် ကစၢ်ယ့ၣ်ၡူးခရံာ်မၤဘျါတ့ၢ်ဝဲဒၣ်ပှၤလိၤတဂ့ၤအဂၤ 10, ပှၤလိၤတဂ့ၤအဂၤ 10 န့ၣ် ဟဲဆူကစၢ်ယ့ၣ်ၡူးခရံာ်အအိၣ်, ဒီးလၢတၢ်သူၣ်ကၢ်သးလီၤအပူၤန့ၣ် အဝဲသ့ၣ်တဖၣ်ကဃ့ဝဲဒၣ်လၢကစၢ်ယ့ၣ်ၡူးခရံာ်ကမၤဘျါအီၤ, ဒီးကစၢ်ယ့ၣ်ၡူးခရံာ်စ့ၢ်ကီးထံၣ်အဝဲသ့ၣ်တဖၣ်ဒီးသူၣ်အိၣ်သးအိၣ်အဝဲသ့ၣ်တဖၣ်, ဒီးကစၢ်ယ့ၣ်ၡူးခရံာ်တဲအီၤလၢလဲၤဆူပှၤလုၢ်တၢ်အဒိၣ်အအိၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢအဝဲသ့ၣ်အဂၤ 10 န့ၣ်လဲၤဝဲဒၣ်, ဒီးဘျုးက့ၤဘျါက့ၤကိးဂၤဒဲးလီၤ. ဘၣ်ဆၣ်သနာ်က့ ပှၤလၢဟဲက့ၤစံးဘျုးကစၢ်ယွၤန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ဒၣ် ပှၤၡၤမရံဖိထဲတဂၤဧိၤန့ၣ်လီၤ. ဒီးအဝဲဟဲက့ၤဒီးတီၢ်လီၤလၢကစၢ်ယ့ၣ်ၡူးခရံာ်အမဲာ်ညါ, ဒီးစံးဘျုးစံးထီၣ်ပတြၢၤကစၢ်ယွၤလၢအသးဒီဖျၢၣ်ညါန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူပူၤ ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် ဘၣ်ပှၤန့ၣ် ပဟဲက့ၤတီၢ်လီၤဒီးစံးဘျုးကစၢ်ယွၤ လၢကစၢ်ယွၤအခီၣ်ထံးမဲာ်ညါလၢဧါ, အလီၢ်စဲဃဲးလၢပကဘၣ်သံကွၢ်, ပမ့ၢ်တစံးဘျုးဒံးဘၣ်ဒီး ပကအိးထီၣ်သကိးနီၣ်ဂံၢ်ခံလၢအမ့ၢ်လွံၢ်ဘိတဘိလၢအမ့ၢ် တၢ်စံးဘျုးဆၢက့ၤကစၢ်ယွၤ လၢကစၢ်ယွၤအတၢ်မၤဂ့ၤပှၤအဖီခိၣ် လၢမုၢ်နံၤမုၢ်သီလၢအအၢအသီ, ဒီးမုၢ်နံၤမုၢ်သီလၢအတဘၣ်လိာ်ဘၣ်စးအဖီခိၣ်န့ၣ် ပအီၣ်ဘၣ်ဒံး, ပကူဘၣ်သိးဒၣ်ဒံး, ပလဲၤက့ၤဖံးမးဒံး, ပဘူၣ်ဘၣ်ဘါဘၣ်ယွၤဒံး, တၢ်ဆိၣ်ဂ့ၤသ့ၣ်တဖၣ်အဖီခိၣ်န့ၣ် အလီၢ်စဲဃဲးလၢပကဘၣ်ဟဲက့ၤလၢကစၢ်ယွၤအခီၣ်ထံးမဲာ်ညါ, ဒီးပကဘၣ်စံးဘျုးကစၢ်ယွၤန့ၣ်လီၤ. ဒီးနီၣ်ဂံၢ်ခံ ယဲၢ်ဘိတဘိဒီးအကတၢၢ်တဘိန့ၣ် မ့ၢ်ဝဲဒၣ်အဘျုးအဖှိၣ်န့ၣ်လီၤ. ပကဘၣ်အိးထီၣ်ဝဲဒၣ်နီၣ်ဂံၢ်ခံလၢအမ့ၢ်ဝဲဒၣ် ကစၢ်ယွၤအဘျုးအဖှိၣ်န့ၣ်လီၤ. ထါစံးထီၣ်ပတြၢၤ ယူၢ် 100 အဆၢဖိ 5 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်န့ၣ်လီၤ. ပသ့ၣ်ညါလၢ ဟီၣ်ခိၣ်တၢ်ဘူၣ်တၢ်ဘါသ့ၣ်တဖၣ်အိၣ်အါမး, ဘၣ်ဆၣ်သနာ်က့ အုၣ်က့ၤခီၣ်က့ၤပှၤတသ့နီတဂၤဘၣ်. ပှၤလၢအုၣ်က့ၤခီၣ်က့ၤပှၤမ့ၢ်န့ၣ် မ့ၢ်ဒၣ်ပကစၢ်ယွၤလၢပဘါအီၤ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဟဲလီၤတူၢ်သံအသးလၢပဂီၢ် လၢသ့ၣ်ဖျၢၣ်ထူၣ်စုညါအလိၤ, ပှ့ၤက့ၤပှၤလၢတၢ်ဒဲးဘး, ဒီးတကးဒံးဘၣ်အမဲာ်ညါ အဝဲတမ့ၢ်ကစၢ်ယွၤလၢအသံတဂၤဘၣ်, မ့ၢ်ကစၢ်တဂၤလၢအမူဝဲအဃိသတးဒီး တၢ်ဘျုးတၢ်ဖှိၣ်လီၤထူလီၤယိာ်လၢပကဒိးန့ၢ်ဘၣ်လၢခဲအံၤတဃၣ်, ဒီးခဲကိာ်တဃၣ်, ဒီးအစိၤစိၤအဃၣ်ဃၣ်န့ၣ် အိၣ်ဝဲဒၣ်ထဲလၢကစၢ်ယွၤလၢပဘါအီၤတဂၤလီၤ. အဃိသတးဒီးကစၢ်ယွၤအဘျုးအဖှိၣ်န့ၣ် ပမ့ၢ်တသ့ၣ်ညါန့ၣ် ပကမ့ၢ်ပှၤလၢအရှုံးလၢဟီၣ်ခိၣ်ချၢ လၢပကဲထီၣ်ဘၣ်ပှၤကူပှၤကညီန့ၣ်လီၤ. အဃိသတးဒီးကစၢ်ယွၤအတၢ်ဘျုးတၢ်ဖှိၣ်လၢအဘၣ်ပှၤလၢနီၢ်ခိအတၢ်အိၣ်မူ ပကက့ၤဆိကမိၣ်, နီၢ်ခိန့ၣ် ကစၢ်ယွၤတ့လီၤပှၤလၢလၢပှဲၤပှဲၤ, ဒီးကစၢ်ယွၤဒုးအိၣ်ပှၤလၢဟံၣ်ဃီ, ကစၢ်ယွၤလုၢ်အီၣ်လုၢ်အီပှၤ, ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ်တခါဘၣ်တခါလၢနီၢ်ခိ, ဒီးလၢသူၣ်လၢသးစ့ၢ်ကီး တၢ်ဘူၣ်တၢ်ဘါအဂုၤအဂၤ ကစၢ်ယွၤတကတဲာ်ကတီၤန့ၢ်အီၤ တၢ်မူအထူအယိာ်အကျဲနီတဂၤဘၣ်. မ့မ့ၢ်တခီ ပကစၢ်ယွၤလၢပဘါအီၤန့ၣ် ကကတဲာ်ကတီၤန့ၢ်ပှၤတၢ်မူအထူအယိာ်အကျဲလီၤတံၢ်လီၤဆဲး. အဃိသတးဒီးတၢ်သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအဘျုးထူးဖှိၣ်တီၢ်လၢအဘၣ်ပှၤ လၢခဲအံၤတဃၣ်မ့ၢ်ဂ့ၤ ခဲကၢၢ်တဃၣ်မ့ၢ်ဂ့ၤ အစိၤစိၤအဃၣ်ဃၣ်န့ၣ်လီၤ. အဃိသတးဒီးကစၢ်ယွၤအဘျုးအဖှိၣ်ဒ်အံၤအသိးန့ၣ် ပကဘၣ်သ့ၣ်ညါ, ဒီးပကဘၣ်သ့ၣ်ညါဆၢက့ၤအဘျုးအဖှိၣ်, ဒီးပကဘၣ်အိၣ်မူဒီးမၤလၤကပီၤအီၤန့ၣ် မ့ၢ်ဝဲဒၣ်တၢ်အကါဒိၣ်န့ၣ်လီၤ. တၢ်ကတိၤလၢခံန့ၣ် စီၤပီလူးဒုးပာ်ဖျါထီၣ်ဝဲဒၣ်လၢတၢ်ခဲလၢာ်အပူၤ ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိသတးဒီး ပတၢ်ဟဲဘူၣ်ထီၣ်ဘါထီၣ်ယွၤန့ၣ် ပကအိးထီၣ်သကိးနီၣ်ဂံၢ်ခံယဲၢ်ဘိ လၢအမ့ၢ်ဝဲဒၣ် တၢ်သူၣ်ဖှံသးညီအနီၣ်ဂံၢ်ခံ, ဒီးတၢ်သးခုအနီၣ်ဂံၢ်ခံ, ဒီးတၢ်သန့ၤပသးလၢယွၤအနီၣ်ဂံၢ်ခံ, ဒီးတၢ်စံးဘျုးစံးဖှိၣ်အနီၣ်ဂံၢ်ခံ, ဒီးအဘျုးအဖှိၣ်အနီၣ်ဂံၢ်ခံ ဒီးပကအိးထီၣ်သကိး, ဒီးပမ့ၢ်အိးထီၣ်သကိးဒီးပကဒိးန့ၢ်ဘၣ်သးတၢ်ဂံၢ်တၢ်ဘါအလၢပှဲၤန့ၣ် မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်က့ၤပှၤ လၢထူကလုာ်ယွၤကထါတၢ်မ့ၢ်တၢ်တီန့ၣ်လီၤ. ကစၢ်ကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢမုၢ်တနံၤညါအံၤ အဝဲဒၣ်ဒုးသ့ၣ်နီၣ်ပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပနာ်လၢပကသ့ၣ်နီၣ်ထီၣ်က့ၤအီၤ, ဒီးပကမၤပိာ်ထွဲစ့ၢ်ကီးအီၤန့ၣ်လီၤ. ပဆၢဂ့ၤဘၣ်က့ၤပသရၣ်မုၣ်လၢကအိၣ်ဆူၣ်အိၣ်ချ့ လၢတၢ်အိၣ်မူတၢ်သးခုကစီၣ်တၢ်လဲၤဆူညါ, ကစၢ်ယွၤကဆိၣ်ဂ့ၤအီၤ ဃုာ်ဒီးဟံၣ်ဖိဃီဖိန့ၣ်တက့ၢ်. အခဲအံၤန့ၣ် ပကလဲၤဆူတၢ်ထၢဖှိၣ်, ဒီးဖဲလၢတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢ ပပုၢ်ဒ့မုၣ်ဟ့ၣ်ဘျုးသီ ဒီးအသကိးသ့ၣ်တဖၣ်, ဒီးဖဲန့ၣ်အခါန့ၣ် အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆူပတၢ်မၤဘူၣ်န့ၣ်လီၤ. ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. လၢပတၢ်အိၣ်မူပူၤန့ၣ် နဆိၣ်ဂ့ၤပှၤအါမးလီၤ. နလုၢ်အီၣ်လုၢ်အီပှၤ, နဟ့ၣ်ပှၤတၢ်ကူကူလၢလၢလီၤ. တၢ်အီၣ်တၢ်အီ တၢ်အိၣ်တၢ်ဆိး တၢ်ခဲလၢာ်န့ၣ် လၢလၢပှဲၤဝဲလၢပဂီၢ်ဒိၣ်မး, ဒီးလၢအကျါန့ၣ် ဟ့ၣ်စ့ၢ်ကီးပှၤကျိာ်ဖိစ့ဖိသ့ၣ်တဖၣ် လၢပကသူအီၤဆူအီၤလၢတၢ်လၢအလိၣ်ဒီးပှၤသ့ၣ်တဖၣ် လၢတနံၤဂီၢ်တနံၤဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပဟဲက့ၤထီၣ်ဆူနခီၣ်ထံးမဲာ်ညါ, ဒီးပဟဲဟ့ၣ်ဆၢက့ၤနၤ မ့ၢ်တၢ်လၢအဆံးဝဲစှၤဝဲ, ဒီးတကးဘၣ်ဟဲလၢကျဲအါဘိလီၤ. ကတဆှီဘၣ်ဒၣ်လဲာ်ကအိၣ်ဝဲလီၤ. ပဃ့လၢကစၢ်သးဘိယွၤကသ့စီသ့ဆှံက့ၤ, ဒီးသူၣ်လၢ်ဘၣ်လၢကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးအလီၢ်, ဒီးကသူၣ်ခုသးခုဘၣ်ဝဲလၢဟ့ၣ်ဘၣ်တၢ်အဃိ, ကဒိးန့ၢ်တၢ်သးမံသးမုာ်တၢ်သူၣ်ခုသးညီ, ဒီးခါဆူညါတၢ်အိၣ်မူကဘၣ်ဆိၣ်ဂ့ၤအါထီၣ်လၢနၤကသ့ဟ့ၣ်တၢ်အါန့ၢ်ဒိၣ်န့ၢ်ဒံးအလီၢ်, ဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တူၢ်လိာ်က့ၤပသးပနီၢ်ခိ, တူၢ်လိာ်က့ၤပတၢ်မၤဘူၣ်ဖိအံၤဒ်တၢ်ဘၣ်နသး, ထဲလၢခရံာ်ကစၢ်မံၤပဃ့ကညးနၤ, ဒီးပစံးဘျုးနၤ, ဒီးပအးလီၤက့ၤပတၢ်မၤဘူၣ်ဖိလၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်သ့ၣ်တဖၣ်လၢဟ့ၣ်ထီၣ်တၢ်သးဝံၣ်ဖိလၢအမုာ်လၢတၢ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ်, ဒီးပတချုးပလဲၤလၢတၢ်ထုကဖၣ်န့ၣ်ဒီး ပကနၢ်ဟူဘၣ်ဝဲဒၣ် တၢ်ဘိးဘၣ်သ့ၣ်ညါ တၢ်ထုကဖၣ်အဂ့ၢ်အကျိၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မးတဟါညါအံၤ ပအိၣ်ဘၣ်လၢဂၢၤပူၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါ, ခီဖျိလၢပသရၣ်မုၣ်နီၢ်ကစၢ်ဒၣ်ဝဲ ဟဲဒီးဟ့ၣ်ခီဟ့ၣ်နီၤပှၤ, အဃိဒီးပစံးဘျုးဘၣ်အီၤ, ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီးဆှၢပှၤလၢယွၤအခီၣ်ထံးမဲာ်ညါ, ဒ်န့ၣ်အသိးပဒီပုၢ်ဝဲၢ်လၢဟဲဒီးဘူၣ်သကိးဘါသကိးတၢ် လၢသရိာ်စိမိၤမ့ၢ်ဂ့ၤ, ဒီးလၢ line လၢ Zoom meeting မ့ၢ်ဂ့ၤ, ဒီးလၢ Facebook live stream ကိးဂၤဒဲးဃုာ်ဒီး YouTube, ပစံးဘျုးဘၣ်သုကိးဂၤဒဲး, ပဆၢဂ့ၤဆၢဝါစ့ၢ်ကီးသုကိးဂၤဒဲးန့ၣ်လီၤ. ဒီးခီမ့ၢ်စ့ၢ်တဟါ လၢတၢ်တၢ်ဘူၣ်တၢ်ဘါန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါန့ၣ်မ့ၢ်ဝဲဒၣ် ပသရၣ်မူလၢၢ်ဝါ, ဒီးပှၤလၢကပၢန့ၢ်ပှၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဖီန့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤန့ၣ် ပကသ့ၣ်နီၣ်ဘၣ်က့ၤပဒီပုၢ်ဝဲၢ်သ့ၣ်တဖၣ် လၢဘၣ်ဆူးဘၣ်ဆါ အိၣ်ဝဲဒၣ်အါမးန့ၣ်လီၤ. ဒီးတနီၤစ့ၢ်ကီးန့ၣ် အဝဲသ့ၣ်ဘၣ်ကွဲးဘၣ်ကါအသးအိၣ်ဝဲဒၣ်, တနီၤစ့ၢ်ကီးတၢ်ဆါလၢဒိၣ်, အဃိဒီးပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်, ပမၤစၢၤလိာ်ပသးတသ့ဘၣ်. အဃိဒီးထဲတမံၤလၢပကဘိၣ်ဘံလိာ်ပသးလၢတၢ်ထုကဖၣ်အဂီၢ်န့ၣ် ပကသ့ၣ်နီၣ်ဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲးဃုာ်ဒီး ပဒီပုၢ်ဝဲၢ်သ့ၣ်တဖၣ်လၢဆၢကတီၢ်ခဲအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ အိၣ်တနီၤန့ၣ် ဟဲတုၤလၢ ခူပူၤဝ့ၢ်ပူၤ အိၣ်ဘၣ်ဆိးဘၣ်ကစီဒီ, ဘၣ်ဆၣ်ပဒီပုၢ်ဝဲၢ်အိၣ်ဒံးဝဲဒၣ်တနီၤ လၢဘၣ်ဟးဃ့ၢ်ဝဲဒၣ်လၢ ကုၢ်ပူၤပှၢ်ပူၤ, ဘၣ်အိၣ်ဝဲဒၣ်လၢသ့ၣ်ကဒုဝၣ်ကဒုအဖီလာ်အိၣ်ဒံးဝဲဒၣ်အါမး, အဃိဒီးအဝဲသ့ၣ်အဂီၢ်စ့ၢ်ကီး ပကသ့ၣ်နီၣ်ဘၣ်က့ၤအီၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပကသ့ၣ်နီၣ်စ့ၢ်ကီးပှၤ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးတၢ်လီၤမုၢ်လီၤမၢ်သ့ၣ်တဖၣ်အဂီၢ်, ကစၢ်ယွၤကမၤပှဲၤက့ၤ တၢ်လၢအလိၣ်ဒီးအဝဲသ့ၣ်, ကမၤမုာ်ဘၣ်က့ၤအသးအဂီၢ်န့ၣ် ပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်, ဒီးတၢ်ထုကဖၣ်အဂုၤအဂၤအီၤန့ၣ် ဒ်သးမုၣ်စီဆှံနဲၣ်ဝဲ ပပုၢ်ဒ့မုၣ်လၢကဘါထုကဖၣ်တၢ်, အဝဲကဘါထုကဖၣ်ဝဲခဲကၢၢ်န့ၣ်လီၤ. ပစံးဘျုးဘၣ်စ့ၢ်ကီးကစၢ်ယွၤ လၢပထီၣ်ဘးတၢ်ကိၢ်ခါတၢ်မၤလိ ပတၢ်ရဲၣ်တၢ်ကျဲၤဝံၤဝဲဂ့ၤဘၣ်ဘၣ်အဃိ ပစံးဘျုးယွၤဒ်န့ၣ်အသိး ခဲအံၤအိၣ်စ့ၢ်ကီးဒီးတၢ်ဒ့တၢ်အူ အတၢ်မၤလိဒုတဝံၤဒံးဘၣ်. အဃိဒီးပကသ့ၣ်နီၣ်စ့ၢ်ကီး ပသရၣ်ဒိၣ်ဒီးသရၣ်မုၣ် လၢတၢ်ဟ့ၣ်ခီဟ့ၣ်နီၤဃုာ်ဒီးပဖိပလံၤသ့ၣ်တဖၣ် လၢဟဲဒီးမၤလိမၤဒိးတၢ်ကိးဂၤဒဲးအဂီၢ်, အဝဲအံၤမ့ၢ်တၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. တၢ်ဘျုး တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ လဲၤအသးဂ့ၤဂ့ၤဘၣ်ဘၣ် တုၤလၢအခီၣ်ထံးကတၢၢ်န့ၣ် ပစံးသ့ဝဲဒၣ်န့ၣ်လီၤ. ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲး လၢအိၣ်လၢသရိာ်ပူၤဖဲအံၤမ့ၢ်ဂ့ၤ, အိၣ်လၢလၢဖီခိၣ်လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါဘၣ်သုကိးဂၤဒဲးလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ ထူးထူးတီၤဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး မ့ၢ်ပတၢ်ဆၢဂ့ၤဆၢဝါဒီးပတၢ်စံးဘျုးဘၣ်က့ၤသုန့ၣ်လီၤ. ပစံးဘျုးဘၣ်က့ၤတဟါညါအံၤ ပှၤလၢအမၤသကိးတၢ်သ့ၣ်တဖၣ်လီၤ. ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ, ဒီးပစံးဘျုးဆိပပပုၢ်ဒ့မုၣ်လၢကဘါထုကဖၣ်လၢပှၤခဲလၢာ်အဂီၢ်, ဒီးပစံးဘျုးဆိပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤဖျါ, ပစံးဘျုးဘၣ်ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးခီဖီကဟၣ်, ဒီးပပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ပှၤကိးဂၤဒဲးလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. ဒီးခဲအံၤန့ၣ် ပကသးဝံၣ်ဝဲဒၣ်တၢ်ထုကဖၣ် ထဲတဆၢမ့ၢ်ဝံၤဒီး ပပုၢ်ဒ့မုၣ် ဝါစ့ထံ အနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်, ဒီးမ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်အီၤ ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤဖျါန့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ လၢယွၤ မ့ၢ်ငါ မၤဖျါ ထုကဖၣ်လၢတၢ်သးတဖျၢၣ်ဃီ, ပၢ်ယွၤဧၢ, ပစံးဘျုးနၤဒိၣ်မးလၢနအဲၣ်ပှၤ နဆိၣ်ဂ့ၤပှၤ, ဒီးနပာ်မူဒံးပှၤ ဒီးနဟ့ၣ်ဒံးပှၤတၢ်မူအသးသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ပတၢ်အိၣ်မူနဟ့ၣ်ပှၤတၢ်ခွဲးတၢ်ယာ်ဒီးပလဲၤထီၣ်က့ၤလီၤဘၣ်, ပအိၣ်ဘၣ်ဆိးဘၣ်မုာ်မုာ်ခုၣ်ခုၣ် ပှဲၤဒီးတၢ်ဂံၢ်တၢ်ဘါ တဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိ ပစံးဘျုးကစၢ်ဒိၣ်မးန့ၣ်လီၤ. လၢပတၢ်အိၣ်ဘၣ်မုာ်မုာ်ခုၣ်ခုၣ်အပူၤအံၤ, ပသ့ၣ်နီၣ်ဘၣ်စ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်, တနီၤလၢသ့ၣ်ခိၣ်ထံးဝၣ်ခိၣ်ထံးလၢခုၣ်ခိၣ်ပှၢ်လၢ်ကျါသ့ၣ်တဖၣ်စ့ၢ်ကီးအိၣ်အါမး, ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ်တဂၤဘၣ်တဂၤ တၢ်အီၣ်တၢ်အီလၢကဘၣ်အီၣ်အီဝဲမ့ၢ်ဂ့ၤ, တၢ်အိၣ်တၢ်ဆိးအလီၢ်လၢကဘၣ်အိၣ်ဆိးဝဲခဲလၢာ် ကစၢ်ကသုးကျဲၤန့ၢ်စ့ၢ်ကီးအဝဲသ့ၣ်တဖၣ်အဂ့ၤကတၢၢ်, လီၤဆီဒၣ်တၢ်တၢ်ဃ့ၢ်မှံဟးဖျိးလၢခုၣ်ခိၣ်ပှၢ်လၢ်ကျါန့ၣ် တၢ်လိၣ်စ့ၢ်ကီးအါမး, ဒီးတဘူးစ့ၢ်ကီးဒီးကသံၣ်ဖီၣ်ကသီဖီၣ်သ့ၣ်တဖၣ်ဘၣ်အဃိ, ကစၢ်ကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်, ကစၢ်ကဒုးပူၤဖျဲးစ့ၢ်ကီးအီၤဒီးတၢ်ဆူးအၢဆါသီ, တၢ်လီၤဘှံးလီၤတီၤတၢ်လၢတူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ်ခဲလၢာ် ကစၢ်ကဒုးပူၤဖျဲးအီၤ, ဒီးလၢတၢ်ဃ့ၢ်မှံဟးဖျိးပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်အီၣ်တၢ်အီလၢကဘၣ်အီၣ်ဘၣ်အီဝဲတဆၢကတီၢ်ဘၣ်တဆၢကတီၢ် ကဒိးန့ၢ်ဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်, ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အါန့ၢ်ဒိၣ်န့ၢ်န့ၣ် ကစၢ်ကဆိၣ်ဂ့ၤဘၣ်စ့ၢ်ကီးလီၤဆီတၢ်မိၢ်ဒၢဖိဆံးသ့ၣ်တဖၣ်လီၤ. ကဘၣ်ဟးအိၣ်န့ၣ် ကမ့ၢ်စ့ၢ်ကီးတၢ်ကီတၢ်ခဲလၢအဂီၢ်ဖးဒိၣ်လီၤ. ကစၢ်ကဆိၣ်ဂ့ၤစ့ၢ်ကီးမိၢ်ဒၢဖိဆံး, ဒီးပှၤက့ၤကွဲးဒီးဖုသးပှၢ်ဖံသးပှၢ်လၢလဲၤတတုၤက့ၤတတုၤလၢသ့ၣ်တဖၣ်စ့ၢ်ကီး ကစၢ်ကပၢဆှၢခုဘံၣ်ကယာ်ဘၢစ့ၢ်ကီးအဝဲသ့ၣ်တဖၣ်, ကစၢ်ကဒုးပူၤဖျဲးစ့ၢ်ကီးဒီးတၢ်ဆူၣ်မဲာ်ကဲၤမဲာ်တၢ်ဂာ်သွံၣ်ဂာ်စီၤသ့ၣ်တဖၣ်စ့ၢ်ကီး ကစၢ်ကဒုးပူၤဖျဲးအီၤလၢတၢ်ဃ့ၢ်မှံဟးဖျိးပူၤစ့ၢ်ကီး ကအိၣ်ဘၣ်ဝဲမုာ်မုာ်ခုၣ်ခုၣ်လၢအလီၢ်ကျဲကန့ၢ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးလၢခူပူၤဝ့ၢ်ပူၤသ့ၣ်တဖၣ်စ့ၢ်ကီးအိၣ်အါမးလီၤ. လီၤဆီဒၣ်တၢ်ပတၢ်အိၣ်ဖှိၣ်အပူၤအံၤ ပဒီပုၢ်ဒီဝဲၢ်သ့ၣ်တဖၣ်အိၣ်စ့ၢ်ကီးအါဒံအါဂၤအဃိ ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် တဂၤဘၣ်တဂၤကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဟဲအိၣ်ကဒုအံၤတမ့ၢ်စ့ၢ်ကီးလၢအဝဲဟဲအိၣ်ဝဲမုာ်ဘၣ် ခီဖျိလၢတသ့တဘၣ်အဃိဒီးကဘၣ်အိၣ်ဝဲလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဂၤဘၣ်တဂၤ လၢတၢ်ဘၣ်ထွဲဘၣ်ဃးလိာ်သးပူၤန့ၣ် ကဘၣ်ထွဲဘၣ်ဃးလိာ်စ့ၢ်ကီးသး လၢအမုာ်ကန့ၢ်ကသ့ ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢတူၢ်လိာ်တၢ်ဘၣ်ယွၤအသးကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဒီဝဲၢ်လၢဟဲအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်အဂုၤအဂၤမ့ၢ်ဂ့ၤ, ဒီးလၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ် ကစၢ်ကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးလီၤဆီဒၣ်တၢ်ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တနီၤအိၣ်စ့ၢ်ကီးလၢဟံၣ်လၢဃီ တနီၤလၢတၢ်ဆါဟံၣ်ဆါဒၢး ကစၢ်ကဆိၣ်ဂ့ၤအီၤ, ဒီးကစၢ်ကမၤဘျါစ့ၢ်ကီးအဝဲသ့ၣ်တဖၣ် လီၤဆီဒၣ်တၢ်တံဆၣ်ဝါလၢလီၢ်မံခိၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ကဆိၣ်ဂ့ၤအီၤ ပလဲၤကိးအီၤဒီးအဝဲဒုးဆ့ၣ်နီၤသ့လံအဃိ ပစံးဘျုးကစၢ်လီၤ. ဒီးကစၢ်ကမၤဘျါက့ၤစ့ၢ်ကီးအတၢ်ဆူးတၢ်ဆါသ့ၣ်တဖၣ်အံၤ ဒီးဟးထီၣ်က့ၤလီၤက့ၤသ့က့ၤအဂီၢ် လၢမုၢ်တူၢ်ပှၢ်တီၤဆၢကတီၢ်အံၤ ကစၢ်ကအိၣ်ဒီးအီၤ ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး အမါဒီးအဖိလၢအတၢ်အံးထွဲကွၢ်ထွဲအီၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် မၤစၢၤဘၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပတံဖးဝ့ၢ်ဖိမ့ၢ်ဂ့ၤ, တကိၣ်လိၣ်အမိၢ်မ့ၢ်ဂ့ၤ, မါဘီလ့ၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်ကိၢ်တၢ်ကဲဒ်အံၤအဆၢကတီၢ်, ဒီးအဝဲသ့ၣ်တဖၣ်ဒုးဟးထီၣ်က့ၤလီၤတသ့ဘၣ်, ကဘၣ်အိၣ်ဒၣ်လၢအလီၢ်လီၤ. ကစၢ်ကဆိၣ်ဂ့ၤစ့ၢ်ကီးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်အီၣ်တၢ်အီလၢဟံးန့ၢ်အီၣ်အဝဲခဲလၢာ်စ့ၢ်ကီး ကဘၣ်ဘျုးဘၣ်ဖှိၣ်လၢကစၢ်အဂီၢ်မၤစၢၤအီၤ, ဒီးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဒ်လၢကဘၣ်ကွဲးကါအသးအိၣ်ဒံးအဃိ ကစၢ်ကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ် ကထံၣ်န့ၢ်စ့ၢ်ကီးကသံၣ်သရၣ်လၢအဂ့ၤ, ဒီးတၢ်ကွဲးတၢ်ကါခဲလၢာ်ကဘၣ်လီၢ်ဘၣ်စးအဂီၢ် ကစၢ်ဆိၣ်ဂ့ၤက့ၤအီၤ, ဒီးကသံၣ်ဖီၣ်ကသီဖီၣ်လၢဒိးန့ၢ်ဝဲတမံၤဘၣ်တမံၤန့ၣ် ကဘၣ်ဘျုးဘၣ်ဖှိၣ်စ့ၢ်ကီးလၢကစၢ်အဂီၢ်, ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးလီၤဆီဒၣ်တၢ်မါမံၤလီၤ. ပစံးဘျုးကစၢ်ဒိၣ်မးလၢအဝဲဟဲဘါယွၤ တသ့ဖဲအသ့န့ၣ် အဝဲဂုာ်ကျဲးစၢးဟဲ ဒီးဟဲဝဲကဲ, ဒီးအတၢ်ကတိၤသ့ၣ်တဖၣ်စ့ၢ်ကီး သီၣ်ဒိၣ်ထီၣ်လံအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်ကဆိၣ်ဂ့ၤအီၤ ဒီးတၢ်ခွဲးတၢ်ယာ်လၢကစၢ်ဟ့ၣ်အီၤအံၤ ကမ့ၢ်ဝဲဒၣ်လၢအဂီၢ်နီၢ်နီၢ်န့ၣ်, ကစၢ်ဧၢ ဆိၣ်ဂ့ၤအီၤဒီးမၤစၢၤစ့ၢ်ကီးအီၤ ကသံၣ်ဖီၣ်ကသီဖီၣ်ခဲလၢာ်စ့ၢ်ကီးလၢသူဝဲန့ၣ် ကမ့ၢ်တၢ်ဟဲခီဖျိသးလၢကစၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ် အိၣ်ဝဲအါဒံအါဂၤလီၤ. လီၤဆီဒၣ်တၢ်ပသရၣ်မုၣ်ဂ့ၤတီနံ လၢတၢ်အိၣ်က့ၤလၢ အဝၤသးဘိလီၢ်ခံစ့ၢ်ကီးအံၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိခွါဖိစ့ၢ်ကီး တသ့ၣ်ညါဒံးတၢ်လီၤတံၢ်လီၤဆဲးဘၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးကဒိၣ်ထီၣ်ထီထီၣ်စ့ၢ်ကီးလၢနီၢ်ခိဒီးလၢသူၣ်လၢသး ဒီးအဝဲသ့ၣ်တဖၣ်လၢတၢ်အိၣ် အိၣ်ဆိးဒီးအမံၤပှၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံ ကန့ၢ်ကသ့တဂၤဘၣ်တဂၤ ကပှဲၤဒီးတၢ်ဂံၢ်တၢ်ဘါအဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လၢပတၢ်အိၣ်ဖှိၣ်ပူၤအံၤ လၢပသရိာ်စိမိၤအပူၤအံၤစ့ၢ်ကီး ပဒီပုၢ်ဒီဝဲၢ်လၢကဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်ကအိၣ်ဝဲလီၤ. လၢအတၢ်ဟဲထီၣ်လၢကစၢ်ခီၣ်ထံးမဲာ်ညါအံၤ ကစၢ်ထံၣ်ဒီးသ့ၣ်ညါစ့ၢ်ကီးအဝဲသ့ၣ်တဖၣ်တၢ်လၢလိၣ်ဒီးအီၤ တနီၤမ့ၢ်အိၣ်ဒီးတၢ်ဆူးတၢ်ဆါန့ၣ် ကစၢ်ကမၤဘျါက့ၤအီၤ ဒီးအဝဲသ့ၣ်တဖၣ်ကမ့ၢ်စ့ၢ်ကီးပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤအဂီၢ်မၤစၢၤတက့ၢ်. ပဝဲသ့ၣ်တဖၣ်လၢပတၢ်ဟဲဘူၣ်ထီၣ်ဘါထီၣ်ကစၢ်အံၤ သုတမ့ၢ်တၢ်ဖျါလၢခိတဂ့ၤန့ၣ် မၤစၢၤပှၤ ဒီးဆိၣ်ဂ့ၤက့ၤပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢဘူၣ်ထီၣ်ဘါထီၣ်ယွၤလၢပသူၣ်ကံၢ်သးလဲနီၢ်နီၢ် ကန့ၢ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ပတၢ်အိၣ်ဖှိၣ်အံၤ အိၣ်စ့ၢ်ကီးဒီးအတၢ်ဖံးတၢ်မၤဒၣ်ဝဲအဃိ ပစံးဘျုးကစၢ်ဒိၣ်မး လၢတၢ်ခိၣ်ခါတၢ်မၤလိကၠိ ခီဖျိလၢကညီကျိာ်သ့ၣ်တဖၣ် ဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးအိၣ်တ့ၢ်ဒံးလၢတၢ်ဒ့တၢ်အူသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်စ့ၢ်ကီးပသရၣ်ဒိၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့တဘျီဘျီကဘၣ်ဟးလၢတၢ်လီၢ်ဂၤ ခီဖျိလၢတၢ်သိၣ်လိမၤယုၤ ကစၢ်ကလုၢ်ကထါအံၤကဘၣ်လဲၤထီၣ်က့ၤလီၤအဃိ ကစၢ်ကအိၣ်ဒီးအီၤ ကစၢ်ကဒုးပူၤဖျဲးစ့ၢ်ကီးဒီးတၢ်တံာ်မုၢ်တံာ်တာ် စဲးဖီကဟၣ်တၢ်ဟးဂူာ်ဟးဂီၤတၢ်လီၤဘှံးလီၤတီၤသ့ၣ်တဖၣ်ခဲလၢာ် ကစၢ်ကဒုးပူၤဖျဲးအီၤ ဒီးအဝဲကလဲၤထီၣ်က့ၤလီၤဘၣ်ဂ့ၤဘၣ်ဘၣ် ဒီးကသိၣ်လိမၤယုၤဘၣ်တၢ်ဂ့ၤဂ့ၤဘၣ်ဘၣ် ဒီးလၢကၠိပူၤစ့ၢ်ကီးကဘၣ်သိၣ်လိဒံးတၢ်ဒ့တၢ်အူအဃိ ကစၢ်ကဆိၣ်ဂ့ၤအီၤ ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤ ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပှၤဖိဒံဖိသၣ်လၢဟဲမၤလိတၢ်တဂၤဘၣ်တဂၤစ့ၢ်ကီး ကမ့ၢ်စ့ၢ်ကီးဖိသၣ်သ့ၣ်တဖၣ်လၢအဒိကနၣ်သရၣ်ကလုၢ် ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တသီဘၣ်တသီ ကမၤလိဘၣ်တၢ်ဂ့ၤဘၣ်ဘၣ်အဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးပသရၣ်မုၣ်သးမံထူစ့ၢ်ကီးလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခဲလၢာ်လၢတၢ်အိၣ်ဒီးဖုၣ်ဒီးသးအဆၢကတီၢ်အံၤ ကစၢ်ကပၢစ့ၢ်ကီးအီၤ ဒီးကဘၣ်လဲၤထီၣ်က့ၤလီၤ ကဘၣ်ဖံးတၢ်မၤတၢ်ခီဖျိလၢတၢ်သိၣ်လိမၤယုၤပူၤ ကစၢ်ကပၢအီၤ ကစၢ်ကဒုးပူၤဖျဲးအီၤဒီးတလံာ်တလဲၢ်ဘၣ်ဒိဘၣ်ထံးသ့ၣ်တဖၣ်ခဲလၢာ် ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤဆီဒၣ်တၢ်ဖိလၢဟၢဖၢပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကလၢပှဲၤစ့ၢ်ကီးဒီးနီၢ်ခိက့ၢ်ဂီၤအဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်အီၤ ဒီးအဝဲဒီဖိမိၢ်ခံဂၤလၢာ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤမ့ၢ်လၢအဆၢကတီၢ်မ့ၢ်ဘၣ်ဒီးကထံၣ်ဘၣ်လိာ်သးပှဲၤဒီးတၢ်သူၣ်ခုသးခုအဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဖံဖံမ့ၢ်ဂ့ၤ အမူဖိမ့ၢ်ဂ့ၤ ဒီးအဖုမ့ၢ်ဂ့ၤ ဒီးအတံၤမ့ၢ်လၢတၢ်အိၣ်တၢ်ဆိးတဂၤဘၣ်တဂၤလၢအလီၢ် ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးလၢတၢ်သိၣ်လိမၤယုၤသ့ၣ်တဖၣ်အိၣ်ဒံးပသရၣ်မုၣ်မးကဲ လၢကဘၣ်ဟဲသိၣ်လိတၢ်စ့ၢ်ကီး ကစၢ်ကအိၣ်ဒီးအီၤ ဒီးကဟဲဘၣ်ဂ့ၤဂ့ၤဘၣ်ဘၣ် အဖုလၢဟံၣ်လၢဃီစ့ၢ်ကီး မ့ၢ်တဆူၣ်တချ့လၢၤဘၣ်ဆၣ် ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါ ဒီးကအိၣ်မူဘၣ်ဒံး ဒီးကကဲထီၣ်ဒံးတၢ်လၤတၢ်ကပီၤလၢဟံၣ်ဖိဃီဖိအဂီၢ် ဒီးလၢတၢ်အိၣ်ဖှိၣ်အဂီၢ်ကန့ၢ်ကသ့ဒ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပဝဲသ့ၣ်တဖၣ် တဂၤဘၣ်တဂၤလၢတၢ်အိၣ်ဖှိၣ်ပူၤအံၤ ခီဖျိလၢတၢ်ဖံးသကိးမၤသကိးတဂၤဘၣ်တဂၤစ့ၢ်ကီး ကအိၣ်ဒီးတၢ်နၢ်ပၢၢ်လိာ်သးလီၤဆီဒၣ်တၢ် ပိာ်မုၣ်ကရၢမ့ၢ်ဂ့ၤ ကျဲးစၢးကရၢမ့ၢ်ဂ့ၤ ခးတၢ်ဝဲၤကျိၤသ့ၣ်တဖၣ် ဝဲၤကျိၤတကျိၤဘၣ်တကျိၤ တၢ်ဖံးတၢ်မၤလၢမၤတ့ၢ်လံဝဲသ့ၣ်တဖၣ် တၢ်ဒိၣ်ထီၣ်ထီထီၣ်ကအိၣ်ဒံးအဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်က့ၤ ဆိၣ်ဂ့ၤဘၣ်ပသရၣ်သရၣ်မုၣ်လၢထုးစုနဲၣ်ကျဲတဂၤဘၣ်တဂၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးကစၢ်ကဟ့ၣ်အီၤတၢ်ကူၣ်သ့ ဒီးတၢ်ဒိၣ်ထီၣ်ထီထီၣ်ကအိၣ်စ့ၢ်ကီးလၢဝဲၤကျိၤအပူၤ ဃုာ်ဒီးလၢတၢ်အိၣ်ဖှိၣ်ပူၤကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပတီအူဝ့ၢ်တဝ့ၢ်အံၤ ဒ်ကစၢ်ဆိၣ်ဂ့ၤတ့ၢ်လံအီၤအသိး ကစၢ်ကအိၣ်ဒံးဒီးပှၤ ကစၢ်ကဒုးပူၤဖျဲးစ့ၢ်ကီးပဝဲသ့ၣ်တဖၣ် ဒီးတၢ်ကီတၢ်ခဲလၢပတုာ်တန့ၢ်ခီၣ်တကဲသ့ၣ်တဖၣ် ဒီးကမ့ၢ်စ့ၢ်ကီးဝ့ၢ်တဝ့ၢ်လၢအိၣ်ဒီးတၢ်မုာ်တၢ်ခုၣ် တၢ်ဃူတၢ်ဖိးကန့ၢ်ကသ့အဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးလၢခဲအံၤတနံၤစ့ၢ်ကီး တၢ်သီၣ်တၢ်သဲလၢတၢ်ကပိာ်ကပၤသ့ၣ်တဖၣ်အါမးလီၤ. ကစၢ်ကဆိၣ်ဂ့ၤက့ၤတၢ်သ့ၣ်တဖၣ်အံၤခဲလၢာ် တၢ်ဘၣ်လီၢ်ဘၣ်စးကအိၣ်က့ၤအဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပပှၤကလုာ်ပှၤကညီသ့ၣ်တဖၣ် ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဒီးတၢ်ပီၢ်ယၢ်လီၤသး ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤအဂီၢ် ကစၢ်ဧၢ ဆိၣ်ဂ့ၤက့ၤပပှၤကလုာ်ပှၤကညီ ပှၤခိၣ်ပှၤနၢ်လၢပထံအီၣ်ကီၢ်သ့ၣ်တဖၣ်စ့ၢ်ကီး တဂၤဘၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ ကစၢ်ကဆိၣ်ဂ့ၤအီၤ ဒီးကစၢ်ကအိၣ်ဒီးအီၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးအါန့ၢ်ဒိၣ်န့ၢ်န့ၣ် ပှၤလၢအိၣ်လၢထံဂၤကီၢ်ဂၤ လၢထံဆၢကီၢ်ဆၢလၢဘါသကိးယွၤဒီးပှၤလၢကလံၤကျါသ့ၣ်တဖၣ်စ့ၢ်ကီး တဂၤဘၣ်တဂၤ ကစၢ်ကအိၣ်ဒီးအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပ ပမ့ၢ်တထံၣ်လိာ်ဘၣ်ပသးလၢဘူးဘူးတံၢ်တံၢ်ဘၣ်ဆၣ်သနာ်က့ ခီဖျိလၢကစၢ်ယွၤဆိၣ်ဂ့ၤပှၤ, ဒီးပဘူၣ်ထီၣ်ဘါထီၣ်ဘၣ်စ့ၢ်ကီးကစၢ်လၢတၢ်ဘူၣ်ထီၣ်ဘါထီၣ်တတီၤဃီအဃိ တၢ်ဘျုးဒိၣ်မးန့ၣ်လီၤ. အဝဲသ့ၣ်တဖၣ်တၢ်လိၣ်ခဲလၢာ်ကစၢ်ကမၤစၢၤအီၤ, ဒီးကစၢ်ကမၤလၢမၤပှဲၤန့ၢ်စ့ၢ်ကီးအဝဲသ့ၣ်တဖၣ် တဂၤလၢအတၢ်ဖံးအီၣ်မၤအီၣ်ဒၣ်ဝဲ, ကစၢ်ကသုးကျဲၤကတဲာ်ကတီၤလၢအဂီၢ်န့ၣ်တက့ၢ်. လီၤဆီအတၢ်ပတီၢ်ဝ့ၢ်တဝ့ၢ်အံၤ ပှၤလၢဖံးအီၣ်မၤအီၣ်တၢ်သ့ၣ်တဖၣ်အါဂၤလီၤ. တနီၤလၢတၢ်ဖံးတၢ်မၤလၢ Robert တၢ်ဖံးတၢ်မၤ, မ့ၢ်ဂ့ၤ ဆီၣ်ကရၢၢ်တၢ်ဖံးတၢ်မၤ, ဒီးပှၤထူစံးကွၢ်ပှဲၤသ့ၣ်တဖၣ် တဂၤလၢလီၢ်ကျဲသနၢၣ်ဒၣ်ဝဲ ကစၢ်ကဆိၣ်ဂ့ၤအီၤ, ဒီးကစၢ်ကမၤစၢၤစ့ၢ်ကီးအတၢ်ဖံးအီၣ်မၤအီၣ်သ့ၣ်တဖၣ် ဒ်ဘၣ်ပျုပတ့ၢ်လံအသိးစ့ၢ်ကီး ခါဆူမဲာ်ညါ ကဘၣ်ဘျုးဘၣ်ဖှိၣ်ဒံးအဂီၢ်မၤစၢၤအီၤ, ဆိဘၣ်စ့ၢ်ကီးပှၤလၢမၤတၢ်လၢသိလ့ၣ်မ့ၢ်ဂ့ၤ, ဒီးပှၤလၢပှ့ၤတၢ်ဆါတၢ်သ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ကစၢ်ကအိၣ်စ့ၢ်ကီးဒီးအဝဲသ့ၣ်တဖၣ် လီၤဆီအတၢ်အါဒၣ်တက့ၢ်. ပှၤလၢမၤအီၣ်တၢ်လၢ ကသ့ၣ်ကဆီတၢ်ဖံးတၢ်မၤသ့ၣ်တဖၣ် ကစၢ်ကဆိၣ်ဂ့ၤက့ၤတၢ်ဖံးတၢ်မၤသ့ၣ်တဖၣ် ကလဲၤဒံးအသးလၢအဂ့ၢ်ဝီ, ဒီးဆၣ်ဖိကီၢ်ဖိမ့ၢ်ဂ့ၤ ဖိဒံဖိသၣ်ခဲလၢာ် ကပှဲၤဒီးတၢ်ဂံၢ်တၢ်ဘါလၢတၢ်ဖံးအီၣ်မၤအီၣ် တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ လၢပဒီပုၢ်ဒီဝဲၢ်လၢဟဲအိၣ်ဖဲအံၤသ့ၣ်တဖၣ် ခီဖျိလၢပဒီပုၢ်ဒီဝဲၢ်အါဂၤအိၣ်စ့ၢ်ကီးဒီးတၢ်သူၣ်အိၣ်သးအိၣ်, တနီၤလၢထံဂၤကီၢ်ဂၤ, တနီၤလၢထံဆၢကီၢ်ဆၢလၢထံလီၢ်ကီၢ်ပူၤသ့ၣ်တဖၣ် ဟ့ၣ်ဃီၤစ့ၢ်ကီးအစုတၢ်ဟ့ၣ်သ့ၣ်တဖၣ် ကစၢ်ကဆိၣ်ဂ့ၤစ့ၢ်ကီးအီၤ လၢအဝဲသ့ၣ်အိၣ်ဒီးတၢ်သူၣ်အိၣ်သးအိၣ်ပူၤအံၤန့ၣ် ကဒိးန့ၢ်စ့ၢ်ကီးတၢ်သူၣ်ခုသးခုလၢတၢ်ဟ့ၣ်အံၤအဖီခိၣ် ကန့ၢ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဒီဝဲၢ်လၢဟဲအိၣ်ဖဲအံၤတဂၤဘၣ်တဂၤ, တၢ်လၢလိၣ်ဒီးအီၤတမံၤဘၣ်တမံၤ ကစၢ်ကမၤလၢမၤပှဲၤ ဒီးကစၢ်ကမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢဟါဆၢကတီၢ်နၣ်ရံၣ်ဝဲအံၤ ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်ဒီးပဝဲဒၣ် လၢပဖံးသကိးမၤသကိးတၢ်လၢတၢ်ဆၢကတီၢ်တဘျီညါအံၤအပူၤ လီၤဆီဒၣ်တၢ်ပသရၣ်မုၣ်လၢဟ့ၣ်ပှၤလၢကစၢ်ကလုၢ်ကထါ ခီဖျိလၢပကဘၣ်အိၣ်ဒီးတၢ်စံးဘျုးယွၤအံၤ ကစၢ်ကဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢကစၢ်တၢ်ဖံးတၢ်မၤအပူၤ ကပှဲၤဂံၢ်ပှဲၤဘါ ကလဲၤထီၣ်က့ၤလီၤဘၣ်ဂ့ၤဘၣ်ဘၣ်အဂီၢ် အိၣ်ဒီးအီၤ ဒီးဆိၣ်ဂ့ၤစ့ၢ်ကီးအီၤဃုာ်ဒီးအဖိဒီးအဝၤ လၢတၢ်ဘၣ်ထွဲဘၣ်ဃးလိာ်သးတဂၤဘၣ်တဂၤ ကပှဲၤဒီးတၢ်ဂံၢ်တၢ်ဘါတၢ်သူၣ်ခုသးခုအဂီၢ်ဆိၣ်ဂ့ၤအီၤ, အိၣ်စ့ၢ်ကီးဒီးအမိၢ်ပၢ်မှံပှၢ်ခံနဲသ့ၣ်တဖၣ်အဃိ ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ် ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လၢတၢ်ဘၣ်ထွဲဘၣ်ဃးလိာ်သးန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်ဒါ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဘျီဘျီအဝဲခိၣ်ဆါနၢ်ဆါ ကစၢ်ကမၤဘျါက့ၤအီၤ, ဒီးကစၢ်ဆိၣ်ဂ့ၤဘၣ်စ့ၢ်ကီးအဖိမုၣ်ခံဂၤ ဒ်ကစၢ်ဆိၣ်ဂ့ၤတ့ၢ်လံအီၤအသိးဒီးအဝဲသ့ၣ်တဖၣ် မၤလၤကပီၤတ့ၢ်လံကစၢ်အသိးန့ၣ် ခါဆူမဲာ်ညါအသိး ကမၤလၤကပီၤဘၣ်ဒံးဝဲ ဒိၣ်န့ၢ်အါန့ၢ်ဒံးအလီၢ်ကန့ၢ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဖိမုၣ်လၢဒ့န့ၢ်ပှၤတၢ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ်မၤမၤအ့လၢကွၢ်န့ၢ်ပှၤစဲးဖီကဟၣ် ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါအလၢပှဲၤ တၢ်လၢလိၣ်ဒီးအီၤခဲလၢာ် ကစၢ်ကသုးကျဲၤကတဲာ်ကတီၤဒီးမၤစၢၤဘၣ်စ့ၢ်ကီးအီၤန့ၣ်တက့ၢ်. ဒီးပဖိမုၣ်ဖိခွါခဲအံၤလၢဒိတၢ်ဂီၤမူသ့ၣ်တဖၣ် ကစၢ်ကဆိၣ်ဂ့ၤအီၤ ခီဖျိလၢအဝဲသ့ၣ်တဖၣ်ထီၣ်ဒံးဒၣ်တၢ်မၤလိအဖၢလီၤ. ကစၢ်ကဟ့ၣ်အီၤတၢ်ကူၣ်သ့ဟဲခီဖျိသးလၢကစၢ် တၢ်ဖံးလိမၤဒိးလၢကဘၣ်ဖံးလိမၤဒိးဝဲအံၤ ကမၤဘၣ်ဝဲဂ့ၤဂ့ၤဘၣ်ဘၣ် တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပလုၢ်သီဖီဒ့ကၠိဖိသ့ၣ်တဖၣ်လီၤ. တဂၤဘၣ်တဂၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပှဲၤစ့ၢ်ကီးဒီးတၢ်နုာ်လိၤနၢ်လိၤအဂီၢ်မၤစၢၤအီၤ, ဒီးသရၣ်သမါလၢအံးထွဲကွၢ်ထွဲအီၤဒ်အမ့ၢ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် ကထူၣ်စုနဲၣ်ကျဲဘၣ်စ့ၢ်ကီးဖိဒံဖိသၣ်သ့ၣ်တဖၣ်လၢကျဲမ့ၢ်ကျဲတီဒ်ထူၣ်စုနဲၣ်ကျဲတ့ၢ်လံဝဲအသိး ခါဆူမဲာ်ညါတၢ်လဲၤတၢ်က့ၤဒီး တၢ်ဒိၣ်ထီၣ်ထီထီၣ်ကအိၣ်အဂီၢ်န့ၣ် ကစၢ်ကဆိၣ်ဂ့ၤစ့ၢ်ကီးပသရၣ်သရၣ်မုၣ်လၢအံးထွဲကွၢ်ထွဲအီၤသ့ၣ်တဖၣ် လီၤဆီဒၣ်တၢ်ပနီၢ်အဲၣ်ထူညါမဲာ်ယဲၢ်သ့ၣ်တဖၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤအပူၤန့ၣ် လီၤဘှံးလီၤတီၤဒိၣ်မးအဃိ ကစၢ်ကမၤစၢၤစ့ၢ်ကီးအဝဲသ့ၣ်တဖၣ် လီၤဆီဒၣ်တၢ်ပဒီပုၢ်ဒီဝဲၢ်လၢဘၣ်ဖီတၢ်တ့တၢ်သ့ၣ်တဖၣ်တဂၤဘၣ်တဂၤစ့ၢ်ကီး ကစၢ်ကဆိၣ်ဂ့ၤအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ဒီးပတၢ်အိၣ်ဖှိၣ်တၢ်လိၣ်ခဲလၢာ်အိၣ်လၢကစၢ်ခီၣ်ထံးမဲာ်ညါ, ဒီးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, တၢ်မိၣ်တၢ်မၤမ့ၢ်ဂ့ၤ, တၢ်ဃ့ၢ်မှံဟးဖျိးသ့ၣ်တဖၣ်ခဲလၢာ်အတၢ်လိၣ်အိၣ်လၢကစၢ်ခီၣ်ထံးလီၤ. ကစၢ်ကသုးကျဲၤမၤပှဲၤက့ၤ, ဒီးကစၢ်ကမၤလၢမၤပှဲၤက့ၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပစံးဘျုးကစၢ်ဒိၣ်မးလၢကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါအံၤ အခီၣ်ထံးခၢၣ်သးကတၢၢ် တၢ်ခဲလၢာ်လဲၤအသးလၢအဂ့ၢ်ဝီအဃိ တၢ်ဘျုးဒိၣ်မးန့ၣ်လီၤ. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပသရၣ်ဒိၣ် လၢကဆိၣ်ဂ့ၤပျၢ်န့ၢ်ပတၢ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ကွၢ်ကပၤန့ၢ်ဘၣ်ယတၢ်ဂံၢ်စၢ်သ့ၣ်တဖၣ်ခဲလၢာ် တူၢ်လိာ်သးကညီၤဘၣ်ယတၢ်ဃ့ထီၣ်ကိးထီၣ် ဒီးမၤလၢမၤပှဲၤက့ၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. လၢခရံာ်ကစၢ်မံၤပဃ့နၤ ဒီးပဒိးအးလီၤတၢ်ခဲလၢာ်ဆူနၤန့ၣ်လီၤ ပၢ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်မၤဘျါက့ၤတၢ် အဒိၣ်ကတၢၢ် ကလီၤဘၣ်ဒၣ်လၢ ပှၤဘၣ်ဆူးဘၣ်ဆါ, သူၣ်က့သးပှၢ်, ဒီးဖိဆံးဖိသ့ၣ်တဖၣ် လီၤဆီဒၣ်တၢ် ပနၢ်ဟူဘၣ်လၢမၤဖိကစၢ်ဖိမုၣ်ဖိလၢယူၢ်လီၤဘၣ်အကွံာ်စ့ၣ်, ဒီးကစၢ်သးဘိကမၣ် ထူၣ်ဖျဲးဒီးတၢ်ခဲလၢာ်ကဘၣ်လီၤဘၣ်စးတၢ်ကဘျါက့ၤ, ဃုာ်ဒီးတနံၤညါအံၤ ကစၢ်ပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဟံးန့ၢ်သကိးတၢ်ဆိၣ်ဂ့ၤအနီၣ်ဂံၢ်ခံယဲၢ်ဘိ လၢပကလဲၤသကိးတၢ်ဆူညါ ဃုာ်ဒီးသရၣ်မုၣ်လၢဟ့ၣ်ခီဟ့ၣ်နီၤ ဒီးယွၤအပှၤမုၣ်ကိးဒ်နီၢ်ဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါအံၤကိးဂၤဒဲး, တၢ်အိၣ်မူလၢအပၢၤဒံးထံကလဲာ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဒ်နီၢ်ဂၤဒဲး.